အဝဲမ့ၢ် Mary, အဝဲ Mary, အံၤ ပှၤစဲးပသုးမ့ၢ်နီၤနီၤ. ဖိမုၣ်နီၢ်မ့ၢ်ရၤမၤနၤပကလီၤမူန့ၣ်, တၢ်သုမၤလီၤတံၢ်တၢ်ဒီယုၢ်လီၤ ပှၤသးအ့ၣ်န့ၢ်ဒၣ်ဝဲန့ၣ်, သုမၤလီၤတံၢ်တၢ်ဒီယုၢ် ဖိမုၣ်ဒိၣ်အလီၤကီခါလံ. မိၢ်ဖိမုၣ်ယၤဒုး ဖိမုၣ်ကူကဲန့ၣ်ဂ့ၤလံမ့ၢ်မိၢ်ဒီး, ကွၢ်လံဘျီ, တၢ်မၤလီၤတံၢ်တၢ်လဲၤလူၤဝဲတၢ်ဖိဒိၣ်နီၢ်ဒါန့ၣ် မ့ၢ်ထီၣ်ကၠိဒီးကဲမ့ၢ် သံၣ်ဒီးခွံဘၣ်ဘၣ်မိၢ်န့ၣ် နခိၣ်ယဲၢ် နထီၣ်ကၠိလၢပှၤကျါယဲၢ် လံသံၣ်ဖိဒီး ဖိခွံသး, နၣ်ရံၣ်ဘၣ်လံ ဖိမုၣ်ဒိၣ်မ့မ့ၢ်ချ့, တၢ်ဘဲရံၣ်, တၢ်မၤလီၤပှီၢ်တၢ်နီတဒူနၤဝဲန့ၣ် နီတတီနၤဝဲန့ၣ်, ပှၤညီတဘၣ်မၤတၢ်ကဆှီတၢ်ဒ်လၢပှၤမုၣ်ကနီၤလံဒီး ပှၤကမၤကဆှီတၢ်ဝဲ လၢနနီၢ်န့ၣ်, ပှၤတီၢ်နၤယဲလီၤ. မ့ၢ်ဖိမုၣ်ဘၣ်သးဝဲဒၣ်လၢအကၠိဝဲ, တၢ်အိၣ်ဒီးမၤလီၤပှီၢ်ဒီးပှၤဒီးခါလဲၤလိာ်, ဝဲဝဲမၤကဆှီဝဲဟံၣ်, စီၤဖိမုၣ်ဒိၣ်မၤကဆှီတၢ်လဲၤလိာ်နီၤ ပုၢ်ဒိၣ်ခီမၤလီၤပှီၢ်တၢ်, ဝဲဝဲဟီၣ်ယၤဝဲန့ၣ်, ပုၢ်ဒိၣ်ပုၢ်တနံၤဝဲနီၤ ကဲယၤမၤလီၤပှီၢ်တၢ်လဲၤလိာ် ပှၤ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 , တၢ်ထီၣ်တၢ်လံလၢဟီလၢနၣ်ရံၣ်ဘၣ်လံဝဲ, လဲၤဖဲလဲၣ်နံၤညါတဲ, လဲၤဖဲလဲၣ်, ဘၣ်လီၤမ့ၢ်ရံၣ်, နနီၢ်ဟဲတီၢ်နၤန့ၣ်, နနီၢ်တီၢ်နၤန့ၣ်, နနီၢ်တီၢ်ဒီးန့ၣ်, နကွၢ်လၢဒၢဒါဒီး, နဒါနတီၢ်ယဲလီၤ, နမၤယဲလီၤ. သုမၤဟီၣ်ဝဲဒီးယလံတဘ့ၣ်တနံၤညါအံၤ ဟီၣ်ခံဝီ, တၢ်ဘၣ်အၢဒီးပှၤတဲနုာ်လၢယဖိမုၣ်မ့ၢ်ရံၣ်, ဒီးသးကညီၤညါ, ပှၤမၤလီၤပှီၢ်တၢ်နီၢ်တဒါ နီၢ်ခုမ့ၢ်တိလိာ်သး နီၢ်ယဲၢ်ယဲၢ်ဒီးရိမံယိၤ နီၢ်စလံန့ၣ် ပှၤဝါလၢဆ့ကၤတမး, ဟိလၢအမဲရကၤလံ နကၤသုအဆဲးဘ့ၣ်န့ၣ်မူန့ၣ်, ဖိဒါတဆဲးသးဘၣ် ဖိဒါယိယိဖိလီၤ ဒီးဆ့ကၤဘၣ်ဘၣ်သ့ၣ်န့ၣ်လဲၤကၠီ, မ့ၢ်ရံၣ်ဟီၣ်နီၢ်, လဲၤကွၢ်ဖိမုၣ်သးဝဲဒၣ်လၢကၠိဝဲဒၣ်, တဲမူမူမၤမၤဟီၣ်နၤလဲၣ်, ဟါ တဘျဲၣ်ဒီးအသုဟီၣ်, ယဖိမုၣ်နီၢ်မဲာ်ရံၣ်ဂၤန့ၣ် ဖိလီၤဝါကျါ, တၢ်အံၤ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 , နဝဲဖိက့ၤလံ, မ့ၢ်ဟဲကၠီကဲနဒါန့ၣ်, မ့ၢ်ဟဲကၠီကဲနဒါန့ၣ်, ယဖိမုၣ်, ယဖိမုၣ်ဒိၣ်တၢ်ဒီးအပၢ်တၢ်တခွးအံၤ, ဒီးပ့ၤတဂၤ, နကအီလၢညါတၢ်ဟံၣ်န့ၣ်, ဒီးပ့ၤအဝဲသ့ၣ်တၢ်သကိးသၢဂၤန့ၣ်, ဆ့ၣ်နီၤအီသကိးဝဲဒၣ်လၢအဟံၣ်မ့ၢ်ညါ, ဒီးဖဲန့ၣ်န့ၣ် ကီၢ်ပၤသကိးဝဲဒၣ်ဘၣ်ဃးတၢ်ဂ့ၢ်လၢ ပဝဲသးပှၢ်တဲလီၤဝဲဒၣ်ဖဲမုၢ်ဂီၤကၢၢ်တဖၣ်န့ၣ်လီၤ. လဲၤလီၤလဲၤတနံၤညါလံ, လဲၤလံ, ခးအီၣ်တၢ်ကန့ၣ်လီၤ. ဒီးဖဲအဟါဝဲန့ၣ်န့ၣ်ဒီး မဲလိသးဒ့ဒီးဒီပ့ၤန့ၣ် အဝဲသ့ၣ်ဆ့ၣ်နီၤ ကလၢဆါကလဲၤအီၤ နလဲၤဖဲတနံၤညါ, နမိၢ်သးလဲၤန့ၣ်လံဘၣ်, ဝဲတၢ်အံၤ 11 နံၣ်, နပှဲၤနလဲၣ်, ဟးနံၤကွၢ်ဘျး, ပှဲၤမးန့ၣ်ဒၣ်, နနီၢ်ကွၢ်ဘျး, ယဲယဖိမုၣ်လၢခါစ့ကၢၤ, နဟးမုၢ်တဒါမး ဖီအုတဒါမး, နမိၢ်ဘီတဘ့ၣ်န့ၣ် ပျၢ်မဲာ်ပျၢ်နါဘၣ် ထီၣ်ကၠိဟဲထံၣ်လီၤကၠိတလဲသးဘၣ်အံၤ, ဟးပၢ်, လံလံလံ နမ့ၢ်ဖးမုၢ်, မုၢ်မုၢ်, အါအိၣ် နယီၢ်ဘၣ်ဝဲခီၣ်ဒ့, အါအိၣ်မ့ၢ်ဧါ, အိၣ်ဝဲမဲာ်သးဘၣ်ဘၣ်သ့ၣ်, လံလံ, say hi, တၢ်သၢဂၤလွံၢ်ဂၤတူၢ်လီၤသးဂီၢ်, ပၢ်ဟးကၠိသးတဂၤလီၤ, လဲၤလဲၤချ့လဲၤချ့လဲၣ်န့ၣ် ခိၣ်ဒူခီနၤ, okay, လဲၤလံ လဲၤလံ ဒီးပၢ်လဲၤ, နီၢ်ဒ်စးပှဲၤရၣ်ခါန့ၣ်, ဟဲကဲနီၤလၢပုၢ်လံ, ကဲဖီလီၤအီၣ် ဖီလီၤအီၣ်, တၢ်ဒ်အဆိမးမံၤ, ကဲကဲအီၣ်ဆိလၢခံန့ၣ်, လၢဝံၤအါယဲ, ပပၢ်အီၣ်ဘၣ်မီၢ်ခဲ, အဝံၤအမ့ၢ်, Mary, အဝံၤဧါ, Mary, Mary, ပှၤကဒုးအီၣ်ပှၤပၢ်လံ, Mary ပျဲထံ, အကဒုးအီၣ်ပၢ်, အဒုးအီၣ်ပၢ်န့ၣ်, အကဒုးအီၣ်, ဝဲ ဝါ, လံလံကစၢ်, ဆူမဲာ်ညါသီက့ၤသီလံလံပှဲၤလွံၢ်သၢနံၣ်, လံလံဟါ လံလံအခိးဒီးလၢ hot dog နီၤ, ice cream, ဟးအီၣ်ဒၣ်လၢစဲး, Mary အီၣ်ဒံး, နအီၣ်ဝံၤမးနီၤန့ၣ်, ကျဲ, သပၢ်, လၢဒီး, တၢ်ဒိပဘၣ်ကဲဒီးလီၤသးလံ, အီၣ်လဲၤလိၤ, လံလံ ပပၢ်တီလံ, ပၢ်ဟဲလံ, ယပှဲၤ tissue, ပပၢ်, အဒုးအပပၢ်, လၢရၣ်, တၢ်ဒိပပၢ်ဒိၣ်မး, တၢ်ဒိဖျါမိၢ်ဘၣ်, နီၢ်ဝံၤအံၤ, ဝဲယဖိမ့ၢ်ဘၣ်ပိာ်မုၣ်မးန့ၣ်, ဝဲတၢ်ဒိပၢ်ခံဒၣ်လံ, က့ၤက့ၤက့ၤလီၤ, Mary, ယတၢ်နီၣ်မိၢ်ခွါဒံး, Mary, နအီၣ်ဘၣ်နမီၢ်ဒံး, တၢ်အံၤပပၢ်တၢ်ဒံးနၤ, ကလီၤတဲာ် ပပၢ်တၢ်ကလီၤတဲာ်, ပၢ်တၢ်ဒိဘၣ်, တူၢ်ယၤတီယၤ, ဟဲတၢ်တစဲးဖိလီၤ လၢပခံပီၢ်လံလီၤမၤယါလဲၣ်, တထံၣ်အီၤနီတမံၤ နကိၢ်ဒီး န Mary အီၣ်ထီၣ်နမီၢ်လံ, ထံထံဆူခံတဲဒီး, ကးလံအသးမုာ်လံမးညါ, က့ၤပာ်လံလံဟီအံၤ, သးမုာ်လၢအံၤ, နီတဝံၣ်ဘၣ်အံၤ ပပၢ်တၢ် ပမ့ၢ်နီၣ်ဘျဲလၢအံၤ, ဘျဲ, ခါဝဲနီၤ, တၢ်တပျုၢ်ဝဲကညီကျိာ်, Mary နဲကိးပဆူကၢလီၤ, ဟါ ကွၢ်လံဘၣ် Mary, Mary ပၢနံၤ, လံလံ, ပၢ်ပာ်တၢ်လံ, အိၣ်လၢကးကံၤန့ၣ် နပၢ်ဂၤန့ၣ် ကိာ်ဘိဃဲၤကၠီ, ဖိမုၣ်န့ၣ်လၢလီၤခွံ, ဖိမုၣ်နံၤအီၣ်ထံ, အဝံၤဧါ, အဝံၤဧါ, အမ့ၢ်ဒိၣ်, ဘၣ်ဟဲဝဲ ဟဲဝဲမံၤန့ၣ်, ဒုးအီၣ်ဒီးပၢ်တမီၢ်န့ၣ်, ဖိမုၣ်, ဒုးအီၣ်ဒီး daddy တမီၢ်သၢ. အီၣ်ဘၣ်တၢ်ကိးဂၤဒဲးနီၤ, မ့ၢ်တံၤ ကၠီလၢဟီၣ်ကၠိမးထီၣ်က့ၤတဘၣ်, မုၢ်မုၢ်, နွံလံ, I'm the queen, everybody. Listen. ဖိမုၣ်ဒိၣ်, နတၢ်, ကွၢ်ဘျီ, ဖိဒုးအကၢၣ်ခွံခိၣ်ခံဂၤလီၤ, ထီၣ်ကၠိထီၣ်ဘၣ်ဘၣ်သ့လီၤ, နကွၢ်လီၤတၢ်ကိးဘျုး, နခွံတၢ်, နတခွံခိၣ်နခိၣ်တၢ်န့ၣ်, ဒၣ်ဒၣ်န့ၣ် နဲကပှဲၤလီၤအံၤ နဲစမးန့ၣ်, ယတလါတနံၤညါအံၤ ခံနွံသီလံ, ခံဃုသီလံ, တၢ်လါညါအိၣ်တုၤလၢခံဃိးသီလၢသၢဘီလံ. ဘၣ်ဘျးဝါ, နအီၣ်ဘၣ်ဟီဒီတဘိလၢနမၤဃါနၤ နအီၣ်ဝံၤယၤ, It's good. အီၣ်တမီလၢမူနီၢ်,